ကဲ ကဲ နၤလၢအဂ့ၤ နၤလၢအဂ့ၤ တမူတကိး ဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တဂီၤညါ အဲၣ်တနံၤညါအံၤ လၢယ uniform တစိၢ်အံၤ ပှၤယတၢၢ်ကွံာ်သးတူၢ်ဘၣ် တၢ်ဂၢၢ်ဒိၣ်မးပှၤတဂၤနီၤ. တၢ်တနံၣ်မးတိၢ်တၢ်ဂၢၢ်ဆံဆဲၣ်သီကဲအံၤ မ့ၢ်အံၤမၤတၢ်နးစဲးဖိနၤနီၤ. ဆံးကလၢဒီး ပှ့ၤလၢက့လံဒီး ကလဲၤလူၤကွၢ်ထံၣ်ဆိကမိၣ်သးနီၤ. မ့မ့ၢ်လၢထံန့ၣ် ကးလီၤသးတဂ့ၤ လုၢ်ဝံၤလံ လုၢ်တဝံၤဒံးဘၣ် ကးတဂ့ၤ တၢ်တခါတဝံသးစူၤလီၤနီၤ. နမ့ၢ်ကးန့ၣ် နခးသံကွံာ်ယသးတၢ်ဃီဝဲန့ၣ်နီၤ. ကဲ တၢ်ကစီၣ်တဟါညါအံၤန့ၣ် ယဟံးန့ၢ်ဝဲဒၣ်လၢ Khaosod Online နီၤ. Khaosod Online န့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤ ဖဲတနံၤညါအံၤလီၤနီၤ. အဝဲကဲထီၣ်ကဒီးဝဲဒၣ်တၢ်ကစီၣ်နီၤ လၢ ပဒီပုၢ်ဒီဝဲၢ်နီၤ လၢကီၢ်ပယီၤသ့ၣ်တဖၣ်န့ၣ်ဒီး အဝဲဟဲစံၣ်နုာ်လီၤမၤတၢ်လၢယိၤကီၢ်နီၤ တၢ်ကီတၢ်ခဲကဲထီၣ်ကဒီးအသးတဘျီကဒီးလံန့ၣ်လီၤ. နီၢ်ကီၢ်န့ၣ်ဒီး တၢ်ကစီၣ်ဒ်အံၤသ့ၣ်တဖၣ်န့ၣ် အဟးထီၣ်ကိးမုၢ်နံၤဒဲးလီၤ တဲက့ၤတကဲ တဲက့ၤတကီလၢၤဘၣ်. အဃိသတးန့ၣ်ဒီး တဲပၠးကညီနီၤ တမူတကိးလၢအလီၤတိၢ်လီၤဆီသ့ၣ်တဖၣ်န့ၣ်တၢ်လီၤ. မ့ၢ်တလီၤဆီဘၣ်ဒီးတတဲဘၣ်. အဃိသတးန့ၣ် တနံၤညါအံၤ တၢ်ကစီၣ် Khaosod Online န့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ. 9, 12, 2021 နီၤ တၢ်ဆၢကတီၢ်မုၢ်ဃ့လီၤ 3 နၣ်ရံၣ် အမံးနံး 20 တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ เกือบตายกลางป่า ทั้งหนาวทั้งหิว 14 เมียนมาหลงป่า นายหน้าทิ้งเอาตัวรอด ต้องนอนตากแดด နီၤ တဲဝဲဒၣ်လၢ ဘူးကသံမးလၢပှၢ်ပူၤတခီ တဲဝဲ နီၤ ပှၤကီၢ်ပယီၤဖိ 14 ဂၤ ဟးဖျိးတပျုာ်ဝဲဒၣ်လၢပှၢ်ပူၤလၢယိၤကီၢ်န့ၣ် နီၤ တၢ်သၣ်ဝံၤအသးက့ၤ တဲဝဲဒၣ်တၢ်ဂၢၢ်ပၠးက့ၤ ဒီးပှၤလၢအလဲၤဆှၢအီၤသ့ၣ်တဖၣ်န့ၣ်ဒီး ပတၢၢ်ကွံာ်အီၤသုဘၣ် တဲဝဲဒၣ် နီၤ စံၣ်မၤပူၤဖျဲးကွံာ်အသးန့ၣ်လီၤ. အသုဝဲသ့ၣ်တဖၣ်န့ၣ် ခီဖျိလၢမုၢ်နၤခီ နီၤ တၢ်ဂိၢ်တၢ်ချံၣ်အဃိန့ၣ်ဒီး ပလဲၤမံနီၤလိလီၤဝဲဒၣ်အသးလၢတၢ်ကိၢ်ကျါန့ၣ် တဂၤတဂၤလၢတၢ်ခဲကျါလၢပှၢ်ပူၤန့ၣ် တဲဝဲဒၣ်ဒ်န့ၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. တၢ်ကစီၣ်အက့အလဲန့ၣ် ကွဲးကဒီးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ เกือบตายกลางป่า ทั้งหนาวทั้งหิว นายหน้าทิ้งเอาตัวรอด 14 เมียนมาหลงป่า เดินไร้ทิศทาง ต้องมานอนตากแดดคลายความหนาว เจ้าหน้าที่ให้น้ำอาหาร ก่อนส่งตัวดำเนินคดี တဲဝဲဒၣ်လၢတၢ်ဂၢၢ် နီၤ အဝံသးစူၤ တဲဝဲဒၣ်ဘူးကသံထီလၢပှၢ်ပူၤတခီ တဲဝဲတၢ်ဂၢၢ်ပၠးသၣ်ဝံၤပၠးသးလၢမ့ၤ နီၤ ပှၤလၢအဆှၢတၢ်သ့ၣ်တဖၣ်န့ၣ် ပဲတ့ၢ်ကွံာ်ဝဲဒၣ်ပှၤ 14 ဂၤအံၤန့ၣ် လၢပှၢ်ပူၤ နီၤ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးအသုဝဲသ့ၣ်တဖၣ်န့ၣ် ဘၣ်ဟးဝဲဒၣ်လၢ တသ့ၣ်ညါဝဲဒၣ် ပကတဲဒ်လဲၣ် အဖီတၢၣ်န့ၣ် ကလဲၤဝဲဒၣ်ဖဲလဲၣ်တီၤလဲၣ်န့ၣ် တယာ်က့ၤဝဲဒၣ်တဘၣ်လၢၤဘၣ် တၢ်တမ့ၢ်ကစၢ်မဲာ်လီၢ်ခီၣ်ခါဘၣ် နီၤ ခီဖျိလၢတၢ်ဂၢၢ်ဒီးတၢ်သၣ်ဝံၤအသးအဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ် ဟဲမံနီၤလိလီၤအသးလၢတၢ်ကိၢ်လီၤတဂၤဘၣ်တဂၤန့ၣ်လီၤ. တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ် ဟးဆှၣ်တၢ်လဲၤထံၣ်ဝဲဒၣ်ဘျီန့ၣ်ဒီး ကဲထီၣ်ကဒီးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဖံးတၢ်မၤ နီၤ လၢကဘၣ်ဃုန့ၢ်ပှၤသ့ၣ်တဖၣ်န့ၣ် အထံဘၣ်ဃုန့ၢ်ပှၤသ့ၣ်တဖၣ်န့ၣ် အတၢ်အီၣ်တၢ်အီဝံၤဘျီန့ၣ်ဒီး ဒ်ထံကီၢ်တၢ်သိၣ်တၢ်သီအသိး တဲဝဲဒၣ် ဘၣ်ဖှီၣ်ပှၤသ့ၣ်တဖၣ်န့ၣ် နီၤ ဆှၢအီၤလဲၤလိာ်ဘၢလိာ်ကွီၢ်အီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အဖီလာ်ကဲ ပကလဲၤကဒါက့ၤလၢတၢ်ကစီၣ်အကံၢ်အလဲတစဲးဖိ ကွဲးဝဲဒၣ်ဒ်အံၤ, နီၤ ဖဲတနံၤညါအံၤလီၤ ခီပညီဖဲ 9 သီ 12 2021 တၢ်ဆၢကတီၢ်ဖဲမုၢ်ထူၣ်ပှံၢ် 12 နၣ်ရံၣ်အဆၢကတီၢ်န့ၣ် အဝဲဒၣ်သုးခိၣ်တဂၤကိးဝဲဒၣ်လၢ พันเอกจักรพงษ์ เทพพันธ์ နီၤ အဝဲကဲဝဲဒၣ် เฉพาะกิจทหารพราน 35 သုးဖါသူနီၣ်ဂံၢ် 35 အခိၣ်, အဝဲ သုးဖါသူနီၣ်ဂံၢ် 35 အခိၣ်အံၤန့ၣ် ပျဲလီၤဝဲဒၣ်အပှၤဖိ လၢအအိၣ်လၢအဖီလာ်နီၤ သုးဖါသူနီၣ်ဂံၢ် 35 ဝးယဲၢ် သုဝဲသ့ၣ်တဖၣ်န့ၣ် ဟးဆှၣ်ဝဲဒၣ်တၢ် နီၤ ပာ်ဖှိၣ်ထီၣ်လိာ်ဝဲဒၣ်အသးဒီးပၢပြးလၢမဲၢ်ရမၣ်အတၢ်ပၢတကပၤ နီၤ ဟးဆှၣ်ဝဲဒၣ်တၢ်လၢပှၢ်ပူၤန့ၣ် တၢ်လၢနဟးလၢပှၢ်ပူၤတၢ်နဘၣ်ဟးလၢခီၣ်လီၤနီၤ, နဟးလၢလၢမ့ၣ်အူမီၤတကါတသ့ဘၣ်. ဟးဆှၣ်ဝဲဒၣ်တၢ်လၢပှၢ်ပူၤန့ၣ် နီၤ လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး တဲဝဲလဲၤဝဲဒၣ်လၢတၢ်လီၢ်တတီၤ နီၤ ကိးဝဲဒၣ်လၢ เส้นทางหมู่บ้าน เส้นทางหมู่ต้นผึ้งหมู่บ้าน ခီ နီၤ ต้นผึ้ง หมู่ที่ 5 ตำบลสามหมื่น อำเภอแม่ระมาด จังหวัดตาก နီၤ သဝီန့ၣ်ကိးဝဲဒၣ်လၢ ต้นผึ้ง နီၤ ဝံၤဘျီန့ၣ်ဒီး အဝဲဒၣ်လဲၤ ဟးဃုကွၢ်ဝဲဒၣ်တၢ်ဖဲတၢ်တခွံၣ်တၢ်တခီၣ်န့ၣ် ဒ်သိးဒီးတဲဝဲဒၣ်ကဒီသဒၢဝဲဒၣ်ပှၤလၢအဟဲနုာ်လီၤ လၢကီၢ်ကၠီၣ်တဲၣ်ပူၤ လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဖဲအသုဝဲသ့ၣ်တဖၣ် နုာ်လီၤဝဲဒၣ်လၢတၢ်လီၢ်ဖဲန့ၣ်အဆၢကတီၢ်ခါန့ၣ် တၢ်ကစီၣ်ကွဲးဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤတုၤဝဲဒၣ်လၢပှၢ်ပူၤတတီၤ, ပှၢ်ပူၤတတီၤဘျီန့ၣ်ဒီး အဝဲဒၣ်လဲၤဝဲဒၣ်ဒီးတမၤသီၣ်မၤသဲကလုၢ်ယဘၣ်, လဲၤဝဲဒၣ်လၢတၢ်ဘှ့ၣ်တၢ်ဘှီၣ်လီၤနီၤ. တၢ်ကစီၣ်န့ၣ် တဲဝဲဒၣ်လၢလဲၤထံၣ်ကၠိဝဲဒၣ်အ့ၣ်နၤ ပှၤအိၣ်တဒူၣ်နၤဧၢ, ဟူးဂဲၤလၢ အဝဲဒၣ် သ့ၣ်ဖးဒိၣ်ခီၣ်ထံးလၢပှၢ်ပူၤန့ၣ် လၢတၢ်ကိၢ်ကျါလၢတၢ်ပျီလီၤဃိတစဲးတစဲးန့ၣ် ကွၢ်ကၠိဝဲဒၣ်တၢ်အိၣ်တဘျုးဂၤညါ, ပှၤသ့ၣ်တဖၣ်န့ၣ် တဲဝဲဒၣ် အတၢ်မံနီၤနၤဧၢ တဲဝဲ, ခီပညီကမံနီၤ ဝံဒိကံအသး လၢ နီၢ်ခိၣ်နီၢ်ကျါလၢတၢ်ပျီပူၤတဂၤတဂၤဒ်န့ၣ် လိၣ်လီၤဝဲဒၣ်အသးန့ၣ် ဒီးခံသၢထံၣ်ဃီန့ၣ် ပၢၤကီၢ်ဒီးပှၤဘၣ်မူဘၣ်ဒါပၢပြးသ့ၣ်တဖၣ်န့ၣ် လဲၤကဝီၤတ့ၢ်ဃာ်သုဝဲသ့ၣ်တဖၣ် မ့ၢ်တၢ်ဂ့ၤအစံၣ်ချုးနီတဂၤ အိၣ်ဝဲဒၣ်ဖဲန့ၣ်ခဲလၢာ်န့ၣ် ဝံၤဘျီန့ၣ်ဒီး အဝဲဒၣ်နုာ်လီၤသံကွၢ်သမံသမိးဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ် မ့ၢ်ဝဲဒၣ်ပှၤကီၢ်ပယီၤဖိလၢအဟဲနုာ်လီၤဝဲဒၣ်လၢယိၤကီၢ် ကမၣ်တၢ်သိၣ်တၢ်သီခဲလၢာ်န့ၣ် အိၣ်ဝဲဒၣ် 14 ဂၤန့ၣ်လီၤ. ဒီးတၢ်တဝီညါအံၤ ကဲဝဲဒၣ်အပိာ်ခွါန့ၣ်ထဲခံဂၤလီၤ. အပိာ်မုၣ်န့ၣ် 12 ဂၤ, အမုၣ် 12 ဂၤ အခွါန့ၣ်ထဲခံဂၤလီၤ. တဲဝဲဒၣ်ပှၤသ့ၣ်တဖၣ်အံၤန့ၣ် တုၤမ့ၢ်လၢပၢၤကီၢ် တုၤမ့ၢ်လၢသုးလဲၤထံၣ်အသုဝဲသ့ၣ်တဖၣ်ဘျီန့ၣ်ဒီး ယိၤတၢ်ကစီၣ်ကွဲးဝဲဒၣ်လၢ อยู่ในสภาพนอนหนาวสั่น တဲဝဲဒၣ်လၢ မံနီၤဝဲဒၣ် လၢတၢ်ကိၢ်ကျါန့ၣ် တၢ်ဂၢၢ်သးကနိးကစုာ်ဘၣ်မၤအသးန့ၣ်လီၤ. ဘၣ်မနုၤအဃိသးလဲၣ် တဲဝဲဒၣ်ခါခါအံၤလၢယိၤကီၢ်န့ၣ် တၢ်ဂၢၢ်ခါဆၢကတီၢ်လၢအဂၢၢ်အတဂၢၢ်န့ၣ် ဆ့ကၤတဘ့ၣ်လၢမုၢ်ဂီၤညါလံ ယတဲနၤ ယဘ့ၣ်လီၤကွံာ်ယသးတတူာ်ဘၣ်အံၤ ဒီးပှၤသ့ၣ်တဖၣ်န့ၣ် တၢ်ကစီၣ်န့ၣ် တဲဝဲဒၣ်လၢယိၤကွဲးတဲဝဲ มีสภาพอิดโรยจากการเดินหลงป่า တၢ်လၢ อิดโรย န့ၣ် လီၤဘှံးလီၤတီၤ လီၤဘှံးလီၤတီၤလၢနကွၢ်လၢအမဲာ်န့ၣ် နသ့ၣ်ညါလီၤ. အခီပညီပှၤမဲာ်သၣ်ဝဲန့ၣ် ပှဲၤဒီးတၢ်လီၤဘှံးလီၤတီၤ ခီဖျိလၢပှၤသ့ၣ်တဖၣ်အံၤ အဟးဖျိးဝဲဒၣ်လၢပှၢ်ပူၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒီး ဖီၣ်ဝဲဒၣ်ပှၤ 14 ဂၤန့ၣ် ဝံၤဘျီန့ၣ်ဒီး ဆှၢဟးထီၣ်က့ၤအသုဝဲသ့ၣ်တဖၣ်လၢပှၢ်ပူၤ ဝံၤဘျီန့ၣ်ဒီး တဲဝဲဒၣ်ဒုးအီၣ်ဝဲဒၣ်ထံ ဒုးအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် ခီဖျိလၢပှၤသ့ၣ်တဖၣ်ဒီး တၢ်အီၣ်တၢ်အီတအိၣ်နီတမံၤလၢၤဘၣ်ရှဲ သၣ်ဝံၤအသးဒီးတၢ်ဂၢၢ်အသး ဘၣ်သးအီထံစ့ၢ်ကီး ဒီးပှၤသ့ၣ်တဖၣ်န့ၣ်ဒီး ဘၣ်တၢ်မၤကွၢ်ဝဲဒၣ် COVID-19 အတၢ်ဆါကိးဂၤဒဲးန့ၣ်လီၤ. ဝံၤဘျီန့ၣ် တုၤမ့ၢ်လၢတၢ်သမံသမိးဝဲဒၣ်ပှၤ 14 ဂၤအံၤန့ၣ် သ့ၣ်ညါဘၣ်ဝဲဒၣ်လၢပှၤ 14 ဂၤအံၤန့ၣ် အဝဲဟဲဝဲဒၣ်လၢ ရၤမတံလၢမၠၣ်ဝတံ လၢကီၢ်ပယီၤတကပၤ တဲဝဲဒၣ်န့ၣ်ဒီး ပှၤလၢအဆှၢပှၤကီၢ်ပယီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကီၢ်ပယီၤတနီၤ ဒီးပှၤယိၤကီၢ်တနီၤ တဲဝဲဒၣ်ဒ်န့ၣ် အသုဝဲသ့ၣ်တဖၣ်န့ၣ်ဒီး ဟဲဆှၢဝဲဒၣ် ပှၤသ့ၣ်တဖၣ်န့ၣ် ခီဃီၤဝဲဒၣ် သူမွဲကျိ ဟဲဃီၤဝဲဒၣ်လၢယိၤကီၢ်တကပၤ ဒီးဟဲဃီၤဝဲဒၣ်လၢမဲၢ်ရမၣ်အတၢ်ပၢန့ၣ်လီၤ. ဒီးဒ်ညီနုၢ်အသိးကိးဂၤဒဲး ဘၣ်တူၢ်လၢာ်ဝဲဒၣ်စ့လၢစ့ယိၤန့ၣ် တုၤဝဲဒၣ်လၢတဂၤ 250000 မၢညါ ဒီးပှၤသ့ၣ်တဖၣ်အံၤန့ၣ် အတၢ်တိာ်ပာ်န့ၣ် ကလဲၤဝဲဒၣ်လၢ สมุทรปราการ လၢဘီကိးအမဲာ်ညါတစဲးဖိဒံး တၢ်လီၢ်တတီၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးန့ၣ်ဒီး တတုၤန့ၢ်အီၤလၢ สมุทรปราการ လၢၤဘၣ်, တုၤန့ၢ်အီၤဖဲမဲၢ်ရမၣ် အတၢ်ပၢတခွံၣ်တခီၣ်ဖဲပှၢ်ပူၤန့ၣ်လီၤ. တယံာ်ဒီးကီၢ်ဆၢဒိၣ်ဒိၣ်ဘၣ် ဒီးပှၤသံကွၢ်ကဒီးအီၤဒီးနသုဒ်လဲၣ်ခီလဲၣ်, သုလဲၤတတုၤနီတပူၤန့ၣ် အဝဲတဲဖျါထီၣ်ဝဲဒၣ်ဒ်အံၤ, တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကမူးကမၣ်အသးခဲလၢာ်ခဲဆ့, ဘၣ်မနုၤအဃိသတးလဲၣ်, တဲဝဲဒၣ်တိခိၣ်န့ၣ် ပှၤလၢအဆှၢပှၤလၢကလဲၤမၤတၢ်သ့ၣ်တဖၣ်န့ၣ်ဒီး အလဲၤလၢပမဲာ်ညါမး, တဲဝဲဒၣ်လဲၤလၢပမဲာ်ညါကွ့ၢ်ကွ့ၢ်လီၤ. လဲၤဝဲဒၣ်ရုရုရုကလးဘၣ်ဆၣ်သနာ်က့န့ၣ်ဒီး ပှၤလၢအဆှၢတၢ်သ့ၣ်တဖၣ်န့ၣ်ဒီး တိၢ်ဝဲဒၣ်ဒီးပှၤဘၣ်မူဘၣ်ဒါလၢအဟးဆှၣ်တၢ်သ့ၣ်တဖၣ်န့ၣ်, ဖဲန့ၣ်အခါန့ၣ်ဒီးတဲဝဲဒၣ် တုၤမ့ၢ်လၢပှၤလၢအဆှၢတၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပၢထီၣ်ဝဲဒၣ် ထံၣ်ဆိဝဲဒၣ်, ခီဖျိလၢထံၣ်ဆိဝဲဒၣ်အဃိသတးဒီးန့ၣ်ဒီး အသုဝဲပှၤဆှၢတၢ်ဒူၣ်န့ၣ်ဒီး ပတၢၢ်ကွံာ်ဒၣ်ပှၤ 14 ဂၤဒီး က့ၤဝဲထဲအသုဝဲဒူၣ်ညါန့ၣ်န့ၣ်, မ့ၢ်တၢ် 14 ဂၤဒီးကျဲတၢ်နီတမံၤလၢ် ကျဲဒီးတသ့ၣ်ညါဟးဒီးဟးတဘၣ်လၢၤနီၤ, အဃိသတးန့ၣ်ဒီး ပှၤ 14 ဂၤဒီးဘၣ်တၢ်ပဲတ့ၢ်ဂီၤလၢပှၢ်ပူၤတဲဝဲဒၣ်, အဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်တ့ၢ်က့ၤဝဲထဲအသုဝဲသ့ၣ်တဖၣ်န့ၣ် ကဒဲကဒဲဒီးပှၤဟးကျဲတဘၣ်နီတဂၤတဲဝဲဒၣ်ဒ်န့ၣ်, ယိၤကွဲးဝဲဒၣ် จนทั้งหมดต้องหาทางเดินเอง โดยไม่รู้เส้นทาง จนเกิดการหลงป่า တုၤမ့ၢ်လၢဟးတဘၣ်ဘၣ်ဘျီန့ၣ်ဒီး တဲဝဲဒၣ်ပဟးဖျိးလၢပှၢ်ပူၤသုဘၣ် ကွဲးကဒီးဝဲဒၣ် รวมทั้งยังต้องเผชิญกับสภาพอากาศที่หนาวเย็นช่วงกลางคืน ဘၣ်သဂၢၢ်ဒီးတၢ်ဂိၢ်တၢ်ချံၣ်လၢမုၢ်နၤခီတဲဝဲ, ဝံၤဘျီန့ၣ်ဒီးဘၣ်မံဝဲဒၣ်လၢပှၢ်ပူၤန့ၣ်, အဃိသတးန့ၣ် တဲဝဲဒၣ် တုၤမ့ၢ်လၢအသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးစံၣ်ဝဲဒၣ်လၢမုၢ်နၤခီဘၣ်ဒီးတၢ်န့ၣ်ကဘၣ်တနၤ, မၤဝဲဒၣ်တပ့ၢ်ဘၣ်, မၤဝဲဒၣ်တပ့ၢ်ဘၣ်ဘျီဒီး ခီလၢမုၢ်ဟဲထီၣ်ထီခီပညီတနံၤညါအံၤန့ၣ်, မုၢ်ဟဲထီၣ်ထီန့ၣ်ဒီး ပှၤမၤတပ့ၢ်လၢၤဘၣ် အိၣ်ခူသူၣ်ကဲလၢၤဘၣ်, တၢ်ဂၢၢ်သးဒိၣ်မးလီၤ, လဲၤဝၢ်ဃီၤလိလီၤဝဲဒၣ်သးလၢ တၢ်လီၤဟူ လၢသ့ၣ်ကဆူးဝၣ်ကဆူးတဂၤတဂၤလဲၤမံနီၤဝဲဒၣ်န့ၣ်, ဝံၤဘျီန့ၣ်ဒီး ပကတဲတ့ၢ်မးလၢတၢ်ကလၢၤထီၣ်တစဲးဖိဒီးတၢ်ကိးညါထီၣ်တစဲး, ဒီးဖဲန့ၣ်အခါန့ၣ်ဒီး တဲဝဲဒၣ်တုၤမ့ၢ်လၢတၢ်ကလၢၤထီၣ်အစ့ပံးထီၣ်ဘျီဒီး ပမံကမၣ်ဘၣ်ဒီးအသးတဲဝဲဆှၢညါန့ၣ်, တုၤမ့ၢ်လၢမံကမၣ်ဘၣ်သးဘျီဒီး တိလီၤဝဲဒၣ်သးဒီး ယိၤသုးဖးသူဒူၣ်န့ၣ် တဲဝဲဒၣ် တပျၢ်ညါန့ၣ် လိၣ်လဲၤလိၣ်က့ၤနီတပူၤလၢ် တုၤလၢစမူပြကါလၢ်, တိလီၤဝဲဒၣ်သးဖဲပှၢ်ပူၤန့ၣ် တဲဝဲဒၣ်ဒ်န့ၣ်န့ၣ်, အဃိသတးဒီးန့ၣ် ခီဖျိလၢ အဝဲဒၣ်ဘၣ်တၢ်ပဲတ့ၢ်ကွံာ်အသုဝဲသ့ၣ်တဖၣ်ဝံၤဘျီန့ၣ်ဒီး ယဆိကမိၣ်သးဖဲတၢ်ပဲတ့ၢ်ကွံာ်အတိခိၣ်တဝီန့ၣ်ဒီး ပှၤဖီၣ် ပှၤအသုဝဲသ့ၣ်တဖၣ်န့ၣ် ဘၣ်ဒီးကပူၤဖျဲးဖဲတၢ်တနံၤန့ၣ်, ပူၤဖျဲးဝံၤဘျီန့ၣ်ဒီး လၢခံတနံၤမး ပှၤလဲၤဟးတဲာ်က့ၤလၢအသီတဒူၣ်ဘျီ ပှၤလဲၤဆှၣ်တၢ်လၢအသီဒူၣ်ဒီးဖီၣ်အသုဝဲသ့ၣ်တဖၣ်ချုးန့ၣ်လီၤ. အဃိန့ၣ်ဒီး တၢ်ကစီၣ်တဲဝဲဒၣ်လၢ ခဲလၢာ်ခဲဆ့န့ၣ် ကဘၣ်တၢ်မၤကွၢ်အသုဝဲသ့ၣ်တဖၣ်လၢ COVID-19 အတၢ်ဆါ, ဝံၤဘျီန့ၣ်ဒီး အဝဲဒၣ် ကဘၣ်တၢ်လိာ်ဘၢလိာ်ကွီၢ်အီၤဖဲမဲၢ်ရမၣ်အပၢၤကီၢ်ရူၢ်န့ၣ်လီၤ. အဝဲအံၤန့ၣ်မ့ၢ်ကဒီးဝဲဒၣ်ပှၤကီၢ်ပယီၤဖိ 14 ဂၤ ပိာ်ခွါခံဂၤ ပိာ်မုၣ် 12 ဂၤ အိၣ်ဒီးတၢ်တိာ်ပာ်လၢကလဲၤမၤတၢ်လၢ စမူပြကါ ဘၣ်ဆၣ်သနာ်က့ဒီးဟးဖျိးလၢပှၢ်ပူၤ ခီဖျိလၢပှၤဆှၢအီၤသ့ၣ်တဖၣ်န့ၣ် ပာ်တ့ၢ်ကွံာ်အီၤ စံၣ်ပူၤဖျဲးကွံာ်အသး အသုဝဲသ့ၣ်တဖၣ်န့ၣ် လဲၤတဘၣ်က့ၤတသ့ဘၣ် တသ့ၣ်ညါကျဲနီတဂၤဘၣ် တမ့ၢ်ကစၢ်မဲာ်လီခီၣ်ခါ တမ့ၢ်ဒ့ပီးလီဘၣ် ဟးဖျိးကဒီးဝဲဒၣ် မ့ၤတအိၣ်ဘၣ် ထံတအိၣ်ဘၣ်တဲဝဲ တၢ်ဂိၢ်တၢ်ချံၣ်လၢမုၢ်နၤခီပၠးဒီး အဃိသတးန့ၣ် ဘၣ်တၢ်ဖီၣ်အသုဝဲသ့ၣ်တဖၣ်ချုးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ข่าวสด အတၢ်ကစီၣ်လၢမုၢ်တနၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.